ဟါလၢအဂ့ၤ ဟါလၢအဂ့ၤ တဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤ ကိးဒံကိးဂၤဒဲး, တၢ်ကဲထီၣ်သးလၢကီၢ်ကၠီၣ်တဲၣ်ပူၤအံၤ တၢ်အိၣ်လၢအမျိုးလၢအမျိုးလီၤနီၤ. တၢ်ဟုၣ်တၢ်ဘျၣ်သ့ၣ်တဖၣ်ကဲထီၣ်သး လၢပှၤလၢအဂံၢ်စၢ်ဘါစၢ် မ့တမ့ၢ်ဘၣ်ပှၤလၢ တၢ်စိတၢ်ကမီၤတအိၣ်ဘၣ်သ့ၣ်တဖၣ် ဘၣ်တူၢ်ဘၣ်ဝဲဒၣ်အါဒိၣ်မး. ခီစိတၢ်ကစီၣ်ပာ်ဖျါထီၣ်ဝဲဒၣ်လၢလါထီၣ် 9 သီ 7 လါ 2026 လၢတနံၤညါအံၤနီၤ စံးဝဲဒၣ် ဖံသးပှၢ်တဂၤ ဖဲအီၣ်မ့ၤခါဒီး အဝဲသးပ့ၤနီၣ်သး တၢ်ဆါထီၣ်ဧါနီၤ သးပ့ၤနီၣ်သးဒီး အဝၤန့ၣ် ဆဲးဖိဝဲ foundation လၢတၢ်ဆါဟံၣ် ကၠီၣ်တဲၣ်ကိးဝဲလၢဆီ ဒီးပှၤဟဲကၠိန့ၢ်ဝဲန့ၣ် ပှၤဟဲကၠိန့ၢ်အီၤန့ၣ် တုၤလၢလဲၤတုၤလၢတၢ်ဆါဟံၣ်နီၣ်ထီၣ်အသးတဘျီဃီဃီန့ၣ် အတၢ်ထူးတၢ်တီၤလီၤမၢ် ဖဲထူအကၠီၤတဘး ဖဲထူအကၠီၤတဘးန့ၣ် အပှ့ၤန့ၣ် ဆံးနီၣ်မ့ၢ်သီခါ အတၢ်ဂီၤတပၤဒံး ကိးဝဲဒၣ် พระเครื่องหลวงปู่ทิม พระเครื่องเลี่ยมทอง နီၤ အဝဲဒၣ်အဒၢန့ၣ် ကွီၤဝဲဒၣ်လၢထူ ဒီးဘျးထီၣ်ဝဲဒၣ်လၢဖဲထူအလိၤ ဒီးလၢကိာ်ပူၤန့ၣ် သီခါ หลวงปู่ทิม နီၤ ဖုသီခါထံမအတၢ်ဂီၤန့ၣ် အနံၣ်အိၣ်ဝဲခဲလၢာ်ခဲဆ့န့ၣ် 52 နံၣ်လံ တၢ်ဂီၤ သီခါတၢ်ဂီၤတပၤန့ၣ် အပှ့ၤန့ၣ် တဘျုးလၢကကွဲၢ်တဲဝဲဒၣ်နီၤ တကကွဲၢ်ဆူအဖီခိၣ်လီၤ. အဃိသတးန့ၣ် ဖံသးပှၢ်တဂၤအံၤ အဲၣ်ဝဲဒိၣ်မး တုၤဒၣ်လဲာ်လၢ အအီလုၢ်ထံန့ၣ် တဘ့ၣ်လီၤဝဲစၢလိၤဘၣ်. လဲၤလဲၤက့ၤက့ၤလံဃါဝဲဒီးဖဲထူတဘးလၢအလိၤဒီး သီခါတပၤအတၢ်ဂီၤန့ၣ် အဝဲဒၣ်န့ၣ် ဖဲလၢပှၤဆှၢအီၤလၢတၢ်ဆါဟံၣ်အခါန့ၣ် လၢ foundation တၢ်ဆါဟံၣ်အကါန့ၣ် တုၤလၢတၢ်ဆါဟံၣ်တဘျီဃီန့ၣ် ပှၤမၤကွၢ်ဝဲဒၣ် ဒီးအဝဲနီၣ်ထီၣ်သး နီၣ်ထီၣ်သးတဘျီဃီန့ၣ် ကသံၣ်သရၣ်မုၣ် nurse န့ၣ် ဟဲကၠီန့ၢ်က့ၤအီၤထဲပသံးတဘိလီၤ. ဒီးတၢ်သမံသမိးသံဒိးသံကွၢ်န့ၣ် ဖဲထူကၠီၤတဘးဒီး သီခါတၢ်ဂီၤတပၤလၢအပှ့ၤလၢကကွဲၢ်န့ၣ် လီၤမၢ်ဝဲဖဲန့ၣ် ဒီးဘၣ်တၢ်သမံသမိးစ့ၢ်ကီး nurse တဲဝဲဒၣ်ပထံၣ်ထဲလၢပသံးထူတဘိလီၤ. အဃိသတးန့ၣ် အဝၤတခီန့ၣ် အမံၤလၢ สุเมธ နီၤ အဝဲဒၣ် 87 နံၣ် အဝဲတဲဝဲဒၣ် တၢ်လၢသးမါန့ၣ် အမံၤလၢ เอี่ยม နီၤ အဝဲ သးပ့ၤနီၣ်ဝဲအသး ဖဲလၢအဟံၣ် အကစၢ်ဒၣ်ဝဲအဒၢးပူၤဖဲလၢအီၣ်မ့ၤအခါ ဒီးသးဆဲးဖိအိၣ်ဝဲဒၣ် ပၢၤကီၢ် foundation န့ၣ် ဒီးဟဲကၠိဝဲန့ၣ် ဖဲပှၤလဲၤဆှၢတၢ်အခါန့ၣ် ပၣ်ဝဲဒၣ်ဒ့မုၣ်တဂၤအိၣ်လၢကးမဲာ်ညါ ဘၣ်ဆၣ်သနာ်က့ ပှၤအိၣ်လၢကးလီၢ်ခံ foundation အကါန့ၣ် ပှၤဆီၣ်ထီၣ်နၤဒီးလ့ၣ်ဝံၤဘျီဒီး ပှၤကးပံာ်ဝဲဒၣ် သးအိၣ်လၢကးမဲာ်ညါ သးကွၢ်တၢ်လီၢ်ခံတဖျါဘၣ်. ပှၤလၢ ကၠီၣ်တဲၣ်ကိးဝဲ ปฐมพยาบาล မၤဝဲဒၣ် CPR ဒ်သိးလၢပှၤကနီၣ်ထီၣ်သးဒုးနၢဒီးကသံၣ်ဧါ မတၤဒုလဲၣ် ကဒုးနၢဒီး oxygen ဧါ. အဃိသတးန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် ကဲထီၣ်ဝဲသးဖးဒိၣ်ဖးလံ ဟူထီၣ်သါလီၤဝဲဒၣ်လၢကီၢ်ကၠီၣ်တဲၣ်ပူၤ ဒီးတၢ်ဆါဟံၣ်ဒီး အမံၤဒီးဟးဂီၤက့ၤ ဒီးလီၤဆီဒၣ်တၢ်လၢပှၤလဲၤဟံးန့ၢ်ဝဲပှၤဆိးက့လၢအကဆှၢဝဲဒၣ်လၢတၢ်ဆါဟံၣ်န့ၣ် အဝဲဒၣ်န့ၣ် ပၢၤကီၢ်ကဟံးဝဲဒၣ် အတၢ်ယ့ၢ်တၢ်စ့ဒီးကဃုသ့ၣ်ညါဝဲလီၤတံၢ်လီၤဆဲး. ဘၣ်မတၤဒ်လဲၣ်လၢကါတခိၣ်န့ၣ် အပူၤန့ၣ် ကြၢးအိၣ်ဒီး CCTV ဘၣ်ဆၣ်ကါတခိၣ်အံၤ CCTV တအိၣ်ဘၣ် တဲဝဲဒၣ်နီၤ. လၢတၢ်န့ၣ်အဃိသတးန့ၣ်နီၤ ဖံတဂၤအံၤအဲၣ်ဝဲဒၣ်အဖဲတဘိ ဒီးအသီခါတပၤလၢအလုၢ်ဒိၣ်ပှ့ၤဒိၣ်လၢအဂီၢ် မ့ၢ်ဝဲဒၣ်တၢ်နာ်လၢအဝဲဒၣ်အဂီၢ် ဖဲလံာ်ဝဲခါဒီး အဝဲအိၣ်ဒီးတၢ်သူၣ်မံသးမုာ် စံးဝဲဒၣ်နီၤ. အခီပညီ ပူၤဖျဲးဒီးတၢ်အၢတၢ်သီကလုာ်ကလုာ်ဂၤသၢ တၢ်ဝံတၢ်နါ တၢ်တဂ့ၤတဘၣ်ဘၣ်သ့ၣ်တဖၣ်န့ၣ်နီၤ. ဒီးအပှ့ၤဒုး နကိးထီၣ်ဆါတဘူၣ်ဘၣ် အဝၤတဲဝဲဒၣ်နကိးထီၣ်ဆါဒုး တကကွဲၢ်ခံကကွဲၢ်ပှၤဟံးထံၣ်ဃီလီၤ. အဃိသတးန့ၣ် တၢ်ဂ့ၢ်တခါအံၤ ဘၣ်တၢ်သမံသမိးဝဲအီၤလီၤတံၢ်လီၤဆဲးဒီး ပှၤတထံၣ်န့ၢ်ပှၤမၤတၢ်ကမၣ်ဒံးဘၣ်. ဒီးအပုၢ်ဒ့ခွါလၢအမ့ၢ်ဝံၣ်ၡံး အဝဲမ့ၢ်ဝဲဒၣ် ဖုကရူၢ်ဖးဒိၣ်လီၢ်လံၤတဂၤ တဲဝဲဒၣ် သးဒ့မုၣ်န့ၣ် တမ့ၢ်လၢအမၤတသ့အီၣ်တအိၣ်ဘၣ်တမ့ၢ်ဘၣ်. ဒီးပတပာ်တၢ်ကမၣ်လၢတၢ်ဆါဟံၣ်အလိၤဘၣ် တဲဝဲ ဘၣ်ဆၣ်သနာ်က့ တၢ်သီခါတၢ်ဂီၤဒီးဖဲထူအဝဲန့ၣ် အဝဲဒၣ်မ့ၢ်ဝဲဒၣ်သးဒ့မုၣ်န့ၣ် အဲၣ်ဝဲဒၣ်ဒိၣ်ကတၢၢ် တဘ့ၣ်လီၤဝဲနီတဘျီဘၣ်အဃိသတးန့ၣ် တၢ်ဂ့ၢ်ဝဲအံၤန့ၣ် ကဲထီၣ်ဝဲဒၣ် drama တခါ လၢပှၤလၢအမၤစၢၤတၢ်ဒီး ကဲထီၣ်က့ၤပှၤလၢအဟုၣ်ပှၤဂၤတၢ် ကမ့ၢ် တၢ်ဃုသ့ၣ်ညါတလီၤတံၢ်ဘၣ် ကမ့ၢ်ဘၣ်ဖုးပှၤလၢအအိၣ်လၢ ကါပူၤလၢအဝဲ ပှၢ်ဖံသးပှၢ်တဂၤ ဒုးနၢ oxygen ဧါ ဒုးနၢဝဲကသံၣ်နၢဧါ ဒ်သိးကနီၣ်ထီၣ်က့ၤအသး အဃိန့ၣ် ကထံၣ်ဝဲတၢ်လုၢ်ဒိၣ်ပှ့ၤဒိၣ်တခါဒီး ကဘ့ၣ်လီၤန့ၢ်ဝဲဒီးကဟံးဝဲကဲထီၣ်သးသ့, ဘၣ်ဆၣ်သနာ်က့ တၢ်အုၣ်သးတအိၣ်ဒံးဘၣ်ဒီး ပၢၤကီၢ်မၤဝဲတဘၣ်ဒံးဘၣ်န့ၣ်လီၤ. အဝဲဒၣ်န့ၣ်မ့ၢ် ပှၤအါဒံအါဂၤထံၣ်ဝဲဒၣ်တၢ်ထုးသူၣ်ထုးသး, မၤတၢ်ဂ့ၤလံဒီးကဲထီၣ်က့ၤလၢမၤတၢ်အၢ, တၢ်ဂ့ၤလၢနမၤန့ၣ်မ့ၢ်တၢ်လၢအဂ့ၤလံ, ဘၣ်ဆၣ်သနာ်က့ တုၤမ့ၢ်နဟုၣ်ပှၤတၢ်န့ၣ် တၢ်န့ၢ်ဘူၣ်န့ၢ်တီသ့ၣ်တဖၣ်လီၤမၢ်ကွံာ်ဝဲခဲလၢာ်ခဲဆ့, နတၢ်ဂ့ၤလၢနပာ်ဖှိၣ်ဃာ် လၢခါအံၤတဃၣ်ဒီးလၢခဲကီတဃၣ်န့ၣ် အဝဲဒၣ်န့ၣ် ကဘၣ်တၢ်ဆူးနီၣ်ကွဲးနီၣ်လၢနမ့ၢ်ပှၤလၢအတတီတလိၤဘၣ်. အဝဲဒၣ်မၤသးဒ်သိး ဖံသးပှၢ်တဂၤအတၢ်ဂ့ၢ်န့ၣ်လီၤ. ဒီး အဘူးဘၣ်တံၢ်လီၢ်အစုအညိသ့ၣ်တဖၣ်န့ၣ် ကတီၤဝဲဒၣ်တၢ်အုၣ်သးခဲလၢာ်ခဲဆ့ဒီး လဲၤတၢၢ်ဝဲဒၣ်လၢပၢၤကီၢ်, မၢဝဲပၢၤကီၢ်ဃုကဒါက့ၤဝဲတၢ်ထူးတၢ်တီၤလၢအလီၤမၢ်ကွံာ် အလုၢ်အပှ့ၤလၢအကကွဲၢ်ဆူအဖီခိၣ်တခါအံၤန့ၣ်လီၤ. အခီပညီန့ၣ် တတူၢ်ဆူဘၣ်တဲဝဲဒၣ်နီၤ, ဘၣ်မနုၤလဲၣ် မ့ၢ်တၢ်တခါလၢ ဖံသးပှၢ်န့ၣ် လူၤဃုက့ၤဝဲ အဲၣ်ဝဲဒၣ်ထီဘိန့ၣ်လီၤ. အဝဲဒၣ်အံၤတၢ်ကဲထီၣ်သးလၢ ဟူပူၤဝ့ၢ်ပူၤ တဲမးဒ်န့ၣ်နီၤ, မ့မ့ၢ်ပှၤလၢအအိၣ်ဒီးတၢ်သူၣ်ကဆှဲသးကဆှီဒီး ကဘ့ၣ်လီၤဒီးကပာ်ဂ့ၤန့ၢ်က့ၤဝဲ, ပှၤလၢအအိၣ်ဒီးတၢ်သူၣ်လီသးကွံတဒူၣ်န့ၣ် ထံၣ်ဝဲဒၣ်ဟ့ၣ်သီခါတပၤအံၤဒီး အပတီၢ်ဖးထီညါ, အနံၣ်အလါဖးယံာ်ပှၤလၢကွၢ်သီခါတၢ်ဂီၤသ့န့ၣ် သ့ၣ်ညါဝဲတပျၢ်နၤဃီလီၤ, အလုၢ်ပှ့ၤတမီၢ်လဲၣ်တမီၢ်လဲၣ် လီၤမၢ်ဝဲန့ၣ်, ဒီးပှၤလၢအဟံးတၢ်ဒီး ယဆိကမိၣ်သးဒီးတပူၤဘၣ်, တယံာ်တမီၢ်ဘၣ်ဒီး အဝဲဒၣ်ပၢၤကီၢ်ကသ့ၣ်ညါ ဒီးအဝဲကဘၣ်တူၢ်ဝဲတၢ်ကမၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.